တၢ်ကစီၣ်ဒုးသ့ၣ်ညါတခါ ကညီသုးမုၢ်ဒိၣ်တၢ်လီၢ်လၢမဟါက ထံမဲၢ်ဝါခံန့ၣ် ဖဲလါဒံၣ်စ့ဘၢၣ် 25 သီနံၤ ပယီၤခးဝဲဒၣ်လၢကဘီယူၤ ဒီးကျိဖးဒိၣ်အဃိသတးဒီး ပယီၤမၤန့ၢ်ဝဲဒၣ် ပှၤကညီတၢ်လီၢ်ထံမဲၢ်ဝါခံ ဒီး လါဒံၣ်စ့ဘၢၣ် 27 သီနံၤ ဂီၤခီ 4 နၣ်ရံၣ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ဒီး PDF ဒီး DKBA လၢဘိၣ်ကၠီၣ်သဲး အဝဲသ့ၣ်တဖၣ်ပာ်ဖှိၣ်ထီၣ်သတးဒီး ထီၣ်ဒါက့ၤက့ၤဝဲဖဲ 4 နၣ်ရံၣ်ဒီး ထီၣ်မၤန့ၢ်က့ၤဝဲ အဝဲထံမဲၢ်ဝါခံတၢ်လီၢ်န့ၣ်လီၤ. သနာ်က့ဒီး အဝဲထံမဲၢ်ဝါခံအကပၤစခါတဖျၢၣ်န့ၣ် ပယီၤအိၣ်ဒံးဝဲအဃိန့ၣ် ဆူမဲာ်ညါတၢ်ဒုးကဆူၣ်ထီၣ်ဝဲန့ၣ်လီၤ. ဒီးလၢပယီၤထီၣ်ဝဲဒၣ် တၢ်လီၢ်မၤကလဲၤထံမဲၢ်ဝါခံတၢ်လီၢ်န့ၣ် ခီဖျိခးဒၣ်ကဘီယူၤ ခးလီၤဝဲဒၣ်ကျိဖးဒိၣ် ဒီး ခးကဘီယူၤဒီးကျိဖးဒိၣ်ခဲလၢာ်အဃိသတး ပှၤ PDF န့ၣ်သံဝဲဒၣ်လွံၢ်ဂၤ, ဒီးပှၤကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် သံဝဲတနီၤစ့ၢ်ကီး, အဃိသတးမ့ၢ်ဒၣ်တၢ်ကစီၣ်လၢ တၢ်ဒုးသ့ၣ်ညါဝဲလၢ ခဲအံၤဖဲ 27 သီနံၤ လါဒံၣ်စ့ဘၢၣ် 27 သီ ဂီၤခီ 4 နၣ်ရံၣ်န့ၣ် အဝဲ KNLA ပာ်ဖှိၣ်သးသ့ၣ်တဖၣ်ထီၣ်ဒုးကဒါက့ၤဝဲဒီးဖဲ 6 နၣ်ရံၣ် 7 နၣ်ရံၣ်ဖဲန့ၣ်ဒီးထီၣ်ဝဲန့ၣ်လီၤ. ထီၣ်ဒါက့ၤဝဲန့ၣ်ဒီး တၢ်ဘၣ်ဒိဘၣ်ထံးဒုးအိၣ်ထဲလဲၣ်ထဲလဲၣ်ဒုး ကပာ်လၢတၢ်ဘၣ်ဒိဘၣ်ထံးသးသ့ၣ်တဖၣ် အိၣ်ဆဲးလဲၣ်တၢ်သ့ၣ်ညါလီၤတံၢ်ဒံးဘၣ်. အဝဲမ့ၢ်တၢ်ကစီၣ်တခါန့ၣ်လီၤ. တၢ်ဘျုးဒိၣ်မး.